လၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး မိၢ်ပၢ်သရၣ်သမါ ကၠီနီပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤလၢပကညီ သုးအကျါ တၢ်ကစီၣ်လၢဒိၣ်ဒိၣ်မုၢ်မုၢ်လၢတၢ်ဂ့ၢ်တၢ်ကျိၤအဂၤဒီးတအိၣ်နီတမံၤဘၣ်. ဒီးကအိၣ်ဝဲတၢ်ဂ့ၢ်တၢ်ကျိၤတဆံးတက့ၢ် တၢ်ကဲထီၣ်သးလၢဟီၣ်ကဝီၤတၢ်လီၢ်သ့ၣ်တဖၣ် တၢ်ဂ့ၢ်တဆံးတက့ၢ် ဒီးကလုာ်ဒူၣ်တၢ်ဂ့ၢ်လၢတၢ်သဘံၣ်သဘုၣ်လၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တဆံးတက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢတခါ ဘၣ်ဃးဝဲဒၣ်လၢပသ့ၣ်ညါဝဲဒၣ်လၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤ ပသ့ၣ်ညါဝဲဒၣ်လၢဘံလ့ကလံၤစိးတကပၤ ဘံလ့ အဝဲကလံၤစိးတကပၤလၢပသ့ၣ်ညါဝဲဒၣ်လၢကိးဒၣ်လၢဝ့ကလ့ သဝီကပၤဖဲဘံလ့ထံကျိအပူၤန့ၣ် တရူးတၢ်ခူၣ်ထူ ဒီးတၢ်ဂုၤထူအလီၢ်ဟီၣ်ကဝီၤတၢ်လီၢ်ဖဲန့ၣ် သုးမီၤစိရိၤဟဲတၢၤလီၤဝဲဒၣ်ဒီးကဘီယူၤမ့ၣ်ပိၢ်အဃိ တၢ်သံတၢ်ဘၣ်ဒိအိၣ်ထီၣ်ဝဲဒၣ်လၢ ပှၤဖံးအီၤမၤတၢ်ဖိသ့ၣ်တဖၣ်အဖီခိၣ်တၢ်ဂ့ၢ်တခါ, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢကလုာ်ဒူၣ်ဖီၣ်စုကဝဲၤခံဒူၣ် လၢအမံၤဟူသၣ်ဖျါ တဘျီတ့ၢ်မ့ၢ်ပှၤခံဒူၣ်လၢ ပာ်ဖှိၣ်သး ကဲဝဲဒၣ် brotherhood မ့ၢ်နီၤ အဝဲတၢဝးခံနွံ ပမ့ၢ်တဲမ့ၢ်နီၤ တ့ၢ်သိးညၣ်န့ၢ်ခိန့ၣ် စစ်ဆင်ရေးန့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်ဒုးဖဲဖဲန့ၣ်န့ၣ် ပသ့ၣ်ညါဘၣ်လၢအမ့ၢ်ဝဲဒၣ် MNDAA ကိးကး ဒီးအဝဲဒၣ် TNLA တအၣ်ပလီၢ် ခံဖုအံၤ က့ၤခးကဒါလိာ်သးအဃိ ကမျၢၢ်တၢ်ကီတၢ်ခဲအိၣ်ထီၣ်နီၤ, ဒီးတၢ်ဂ့ၢ်ဝဲအံၤ အဝဲကဲစ့ၢ်ကီးတၢ်မၤလိလၢပကညီဖိအဂီၢ်ဒ်လဲၣ်, ဒီးတၢ်ဝဲအံၤန့ၣ် လီၤပလိာ်ဃုာ်လိာ်သးဒီးပကညီဖိဒူၣ်ဖိထၢဖိအကျါဒ်လဲၣ်န့ၣ် ပကြၢးအဝဲ ထိၣ်သတြီၤသ့န့ၣ်လီၤ. အဃိသတးဒီးတဲပၠးဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢအဝဲကလုာ်ဒူၣ်ဖီၣ်စုကဝဲၤခံဖုအံၤ အတၢ်က့ၤဒုးကဒါလိာ်သး ဒိၣ်ဒိၣ်မုၢ်မုၢ်အဂ့ၢ်လၢအဖုၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ ပကတဲလၢအဖုၣ်လီၤ. KNU KNLA သုးက့နီၣ်ဂံၢ် 1 ဘံလ့ကီၢ်ဆၣ်နီၤ ဝ့ကလ့သဝီကရူၢ် ဝ့ကလ့သဝီ sorry မ့ၢ်နီၤ တရူးပှၤဂုၤထူအလီၢ် ဟီၣ်ကဝီၤတၢ်လီၢ်မ့ၢ်တဲန့ၣ်လၢတလၢၤပၢဝဲတကပၤမ့ၢ်နီၤ လၢတလၢၤပၢဝဲတကပၤန့ၣ် ဒီးအဝဲဒၣ် သုးမီၤစိရိၤဟဲတၢၤလီၤဝဲဒီးကဘီယူၤမ့ၣ်ပိၢ်နီၤ ခီပညီန့ၣ် အဝဲတၢ်လၢဘံလ့န့ၣ် နကတဲလၢ ပမ့ၢ်ကွၢ်လၢပကညီတၢ်မၤနီၣ်မၤဃါဒီး ပကညီတၢ်ပၢလီၤမ့ၢ်နီၤ သနာ်က့ဒီးမ့ၢ်က့ၤကွၢ်လၢ ဟီၣ်ခိၣ်မဲာ်ဖံးခိၣ်မုၢ်မဆါတနံၤညါအံၤနီၤ သုးမီၤစိရိၤဟးဒီၣ်တဲာ်ဟးကွဲးတဲာ်အီၤန့ၣ် ကဲထီၣ်က့ၤလၢတလၢၤ အဝဲ ကီၢ်တဝးဒ်န့ၣ်မ့ၢ်နီၤ ကဲထီၣ်ဝဲတလၢၤကီၢ်စဲၣ်တကပၤဒ်န့ၣ် သနာ်က့မ့မ့ၢ်လၢပယီၤတၢ်ကစီၣ်ဒီးကွဲးဝဲဒၣ်လၢ မွန်ပြည်နယ် ဘီးလင်းမြို့နယ် လီၤ. သနာ်က့ဝဲပဟံးလၢပကညီဟီၣ်ကဝီၤတၢ်လီၢ်ဒီး ပတဲလၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်န့ၣ်လီၤ. တၢ်ဂ့ၢ်န့ၣ်ဒ် KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် ကလံၤစိးတကပၤလၢကိးဒၣ်လၢဝ့ကလ့သဝီကပၤ တရူးတဖၣ်ဟဲမၤဝဲတၢ်ဂုၤထူအလီၢ်န့ၣ်အဃိ တၢ်ဂုၤထူအလီၢ်န့ၣ် သုးမီၤစိရိၤသ့ၣ်တဖၣ်ဟဲတၢၤလီၤဝဲဒီးကဘီယူၤမ့ၣ်ပိၢ်အဃိ တၢ်သံတၢ်ဘၣ်ဒိအိၣ်ဝဲအဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဖိတဂၤစံးဝဲဒၣ်န့ၣ်လီၤ. တဲဝဲဒၣ် ဆၢကတီၢ်ဖဲလါမးၡး 16 သီ 2026 အနံၤ ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ် အဆၢကတီၢ်ဒီးတုၤဝဲလၢ အဝဲဒၣ်မုၢ်ဃ့ၢ်လီၤ 12 နၣ်ရံၣ် အဝဲ 25 မံးနံး ခီပညီဒီး ဘိၣ်ကတုၤလၢ 12 နၣ်ရံၣ်တခီဒ်န့ၣ် လၢမုၢ်ဃ့ၢ်လီၤတပၤမ့ၢ်နီၤ ခီပညီမုၢ်ထူပှၢ်ဖဲန့ၣ် အဆၢကတီၢ်န့ၣ် ဖဲဝ့ကလ့သဝီကပၤန့ၣ် တၢ်ဂုၤထူအလီၢ်န့ၣ် သုးမီၤစိရိၤကဘီယူၤ ဟဲတၢၤလီၤဝဲမ့ၣ်ပိၢ်သၢဖျၢၣ်န့ၣ်လီၤ. ဆၢကတီၢ်ခဲအံၤ တၢ်မၤနီၣ်တၢ်ဃိထံအဖၢမုၢ်ဒီး တၢ်ပာ်ဂၢၢ်ပာ်ကျၢၤသ့ဒံးဝဲဒၣ်လၢပှၤလၢအသံ ပှၤလၢအသံန့ၣ် အိၣ်ဝဲဒၣ်ခံဂၤဒီး ပှၤလၢအဘၣ်ဒိန့ၣ် အိၣ်ဝဲဒၣ် 10 ဂၤန့ၣ်လီၤ. ပှၤလၢအသံခံဂၤန့ၣ် မ့ၢ်ဝဲဒၣ် ပှၤကမျၢၢ်လၢလဲၤဖံးလဲၤမၤ လဲၤမၤဝဲဒၣ်တၢ်ဂုၤထူတၢ်ဖံးတၢ်မၤ, ဒီးပှၤလၢအဘၣ်ဒိဂၤ 10 ကျါန့ၣ် ပၣ်ဃုာ်ဝဲဒၣ်ဒီးတရူးသ့ၣ်တဖၣ်န့ၣ်လီၤ. သုးမီၤစိရိၤအတၢ်တၢၤလီၤမ့ၣ်ပိၢ်ဘျီဝဲအံၤ ဘၣ်ဟးဂီၤအူအီၣ်စ့ၢ်ကီးဝဲဒၣ်ပှၤဂုၤထူတၢ်လီၢ်ခံတီၤန့ၣ်လီၤ. ဘၣ်ဆၣ်သနာ်က့ တၢ်သံတၢ်ဘၣ်ဒိနီၣ်ဂံၢ်လီၤတံၢ်လီၤဆဲးခဲလၢာ်ဒုး ပှၤပာ်ဂၢၢ်ပာ်ကျၢၤတသံလီၤတံၢ်ဒံးဘၣ် တၢ်ဃိထံအဖၢမုၢ်န့ၣ်လီၤ. ဟီၣ်ကဝီၤဖဲဝ့ကလ့သဝီကပၤန့ၣ် တရူးဟဲမၤဝဲတၢ်ခူၣ်ထူ တၢ်ဂုၤထူ တၢ်ဂုၤထူအံၤန့ၣ် တၢ်လီၢ်သ့ၣ်တဖၣ်အံၤ အိၣ်ဝဲဒၣ်အတီၤ 30 ညါဖဲန့ၣ် ဖဲဝ့ကလ့သဝီကပၤလီၤမ့ၢ်နီၤ အိၣ်ဝဲအတီၤ 30 ညါန့ၣ်လီၤ တဲဝဲဒၣ်မ့ၢ်နီၤ အတီၤ 30 ညါန့ၣ်လီၤ. ဖဲန့ၣ်နီၤ တၢ်ဂုၤထူ ပှၤတရူးဖိတဖၣ်အံၤ ဖံးမၤသကိးဃုာ်တၢ်ဒီး ပှၤကမျၢၢ်ဖဲန့ၣ်အိၣ်ဝဲဒၣ်န့ၣ်လီၤ. ဒီးသ့ၣ်ညါဘၣ်စ့ၢ်ကီးလၢတရူးနီၣ်ဂံၢ်န့ၣ် ကအိၣ်ဝဲအဂၤ 100 ဂၤစ့ၢ်ကီးလီၤ. တရူးလၢအဟဲကူၣ်လဲၤမၤကၤတၢ်သ့ၣ်တဖၣ်အံၤန့ၣ် ဟဲအိၣ်ဟဲဝဲဒၣ်လၢထံ ဟဲနုာ်လီၤဝဲဒၣ်လၢတၢ်ခူသူၣ်ခူလံာ်, ဒီးဟဲနုာ်လီၤဝဲဒၣ်လၢမီၤခိၤကျဲသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤသဝီဖိသ့ၣ်တဖၣ်စံးဝဲမ့ၢ်နီၤ, ဟဲနုာ်လီၤဝဲလၢတၢ်တဘၣ်ဘျီးဘၣ်ဒါဘၣ်အပူၤစ့ၢ်ကီးန့ၣ်လီၤ. ဘံလ့ကီၢ်ဆၣ်အပူၤ ဘံလ့ထံကျိအပူၤန့ၣ် ပှၤဂုာ်ထူတၢ်လီၢ်ခဲလၢာ်န့ၣ် အိၣ်ဝဲဒၣ်အတီၤ 100 ဘျဲၣ်န့ၣ်လီၤ. တၢ်ဂ့ၢ်အံၤ စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤ တရူးသုးမီၤစိရိၤပှၤဘၣ်မူဘၣ်ဒါသ့ၣ်တဖၣ် ဟဲနုာ်လီၤဃုဂဲၤဖံးမၤဝဲဒၣ်တၢ်ဂုာ်ထူအံၤဖဲ တလၢၤပၢဝဲဟီၣ်ကဝီၤတၢ်လီၢ်ဖဲဘံလ့ထံကျိတကပၤန့ၣ်လီၤ တဲဝဲဒၣ်. ဒီး သနာ်က့ တၢ်လီၢ်ဝဲဒုးဆိကမိၣ်န့ၣ် အကဘၣ်ထွဲဘၣ်ဃးဒီး ကဘၣ်ထွဲဘၣ်ဃးဒီးပှၤဟီၣ်ကဝီၤဖိဖဲန့ၣ် ပှၤဘၣ်မူဘၣ်ဒါဒုးအိၣ်ဝဲလီၤမ့ၢ်နီၤ. သနာ်က့တၢ်ကွဲးဝဲန့ၣ် တဟးထီၣ်စ့ၢ်ကီးလၢပကညီတၢ်ကစီၣ်တပၤတအိၣ်ဘၣ်. သနာ်က့ဒီးဟံးန့ၢ်က့ၤဝဲဟီၣ်ကဝီၤတၢ်အိၣ်သးလၢဘံလ့တကပၤ ပှၤဟ့ၣ်တၢ်ကစီၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါမ့ၢ်နီၤ. အဝဲန့ၣ်အီၤဒုးဒီး ပသ့ၣ်ညါလၢတရူးတဖၣ်န့ၣ် ဟဲနုာ်လီၤဖဲန့ၣ် သုဟဲဖံးဟဲမၤသ့ဒုး မ့ၢ်တဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢ ပှၤဖီၣ်စုကဝဲၤတဖုဖုဘၣ်ဒုး အဝဲသ့ၣ်အိၣ်ဝဲကၢကီၢ်တသ့ဘၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး ဟီၣ်ကဝီၤတၢ်လီၢ်ဒုးနီၤ လၢမုၢ်ကျိၤဝဲၤကွာ်ကျဲဒုး ဆိကမိၣ်ဒုး အဝဲတသ့တစ့တသ့တက့ၢ်ဒုးပှၤမၤလီၤမ့ၢ်နီၤ. သနာ်က့ထံကျိဒုးဟးဂီၤဒီဒူၣ်ဒီထၢညါမ့ၢ်နီၤ ဖဲဘံလ့ထံကျိပူၤန့ၣ်. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ် ဘၣ်ဃးဝဲဒၣ်လၢကလုာ်ဒူၣ်ဖီၣ်စုကဝဲၤခံဖု လၢအမ့ၢ်ဝဲဒၣ် သိၣ်မှံၤသုး Brotherhood နီၤ ဆါလီၤ. ပှၤခံဖုအံၤမ့ၢ်ပှၤခံဖုလၢ ဖီၣ်လီၤစုဘုးဘုးလီၤမ့ၢ်နီၤ. ဒီးခဲအံၤက့ၤခးကဒါက့ၤလီၤသး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် လၢအမ့ၢ်ဝဲဒၣ် MNDAA ဒီး TNLA နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ ယိၤဒိၣ်ကီၢ်စဲၣ်ကလံၤစိး ကိးဝဲဒၣ်လၢ ကိးခၣ် ကီၢ်စဲၣ်လၢအမ့ၢ်ဝဲဒၣ် အဝဲကိးဒၣ်လၢကိးခၣ်ကီၢ်စဲၣ် လၢအမ့ၢ်ဝဲကိးခၣ်ဝ့ၢ် လၢအိၣ်သူၣ်လီၤသးဖဲ တရူးဒီးယိၤဒိၣ်ကီၢ်စဲၣ်အဆၢ မ့ၢ်ဝဲဒၣ်ပနံာ်တၢ်ကၤ သိလ့ၣ်ကျဲမုၢ်ဖီခိၣ်ဝ့ၢ်တဝ့ၢ်အံၤန့ၣ် တဲဝဲဒၣ် MNDAA ဒီး TNLA တၢ်ဒုးကဲထီၣ်ကဒါဝဲအဃိ ပှၤကမျၢၢ်ဖဲဟီၣ်ကဝီၤဖဲန့ၣ် တၢ်သံတၢ်ဘၣ်ဒိအိၣ်ထီၣ်ဝဲဒိၣ်ဒိၣ်မုၢ်မုၢ်ဒီး သဝီဖျၢၣ် 25 ဃၣ် ဖဲဝ့ၢ်ဟီၣ်ကဝီၤဖဲန့ၣ် ပှၤသဝီဖိသ့ၣ်တဖၣ် ဘၣ်ဟးဃ့ၢ်မှံဟးဖျိးဝဲန့ၣ်လီၤ. တဲဝဲဒၣ် စးထီၣ်ဖဲလါမးၡး 14 သီ 2026 MNDAA ဒီး TNLA တၢ်ခးလိာ်သးကဲထီၣ်ဒိၣ်ဒိၣ်မုၢ်မုၢ်ဝံၤ အဝဲသ့ၣ်ခံဖုအဘၢၣ်စၢၤ ပာ်ဖျါထီၣ်ကဒါဝဲလၢကအိၣ်ဒီးတၢ်ထံၣ်လိာ်တၢၣ်ပီၣ်သကိး ဘၣ်ဆၣ်သနာ်က့တုၤလၢလါမးၡး 18 သီ 2026 နံၣ်နံၣ်လံမ့ၢ်နီၤ, တၢ်ဆၢကတီၢ်ဒုးယံာ်ဝဲဒၣ် ပမ့ၢ်တဲန့ၣ် 4 သီလံ. ဘၣ်ဆၣ်သနာ်က့ ခံကီၢ်ခံကပၤလၢအဘၢၣ်စၢၤန့ၣ် တၢ်မၤန့ၢ်တၢ်သးလီၤပလိာ် အိၣ်ဂၤတအိၣ်ဂၤန့ၣ် တၢ်စံးဆၢတဟးထီၣ်နီတမံၤဒံးဘၣ်. ပှၤဟ့ၣ်တၢ်ကစီၣ်ဟီၣ်ကဝီၤတဂၤစံးဝဲဒၣ် ဆၢကတီၢ်ခဲအံၤဒုး လၢကိးကၣ်ဟီၣ်ကဝီၤတကပၤ သဝီဖိဒုးဃ့ၢ်ဝဲဒၣ် ကအိၣ်ဝဲအဖျၢၣ် 20 ညါလီၤ. သဝီဖိတဖၣ်န့ၣ် ကဘၣ်ဟးဃ့ၢ်က့ၤဖဲလဲၣ်တကပၤလဲၣ်, ကဘၣ်သန့ၤက့ၤသးဖဲလဲၣ်န့ၣ် တၢ်ကီဒိၣ်မးလၢအဝဲသ့ၣ်အဂီၢ်လီၤ. သဝီဖိသ့ၣ်တဖၣ်စ့ၢ်ကီးန့ၣ် တဲဝဲဒၣ်ဘၣ်သံစ့ၢ်ကီးဝဲဒၣ်ဒီး drone မ့ၣ်ပိၢ် ယီၢ်ဘၣ်မ့ၣ်ပိၢ်လၢတၢ်ဒုးတၢ်ယၤကတီၢ်ဘျီဝဲအံၤ အိၣ်ဝဲဒၣ်ဒိၣ်ဒိၣ်မုၢ်မုၢ် ကဲထီၣ်သးအါအါဂီၢ်ဂီၢ်န့ၣ် ဟီၣ်ကဝီၤသဝီဖိတဂၤစ့ၢ်ကီးစံးဝဲဒၣ်န့ၣ်လီၤ. လီၤဆီဒၣ်တၢ်ဖဲလါမးၡး 15 သီ 2026 ကိးခၣ်ဟီၣ်ကဝီၤ ကိးဒၣ်လၢ လိစဲး သဝီကပၤန့ၣ် MNDAA ဒီး TNLA တၢ်ခးလိာ်သးတၢ်ဒုးကဲထီၣ်ပှၤလၢအလဲၤမၤစၢၤပှၤသဝီဖိကရူၢ် ခီပညီန့ၣ် မ့ၢ်ဝဲဒၣ် ကယ်ဆယ်ရေးအဖွဲ့ ဒ်န့ၣ်မ့ၢ်နီၤ တဖၣ်န့ၣ် MNDAA တၢၤလီၤဝဲဒီး drone မ့ၣ်ပိၢ်ဒီး ယီၢ်ဘၣ်စ့ၢ်ကီးဝဲ MNDAA မ့ၣ်ပိၢ်အဃိ ပှၤမၤစၢၤတၢ်ကရၢတဖၣ်ဘၣ်ဒိသံဝဲအိၣ်ဝဲလီၤ. ပှၤမၤစၢၤတၢ်ဖိသံယဲၢ်ဂၤ ဘၣ်ဒိခွံဂၤတကးဒံးဘၣ်လၢ တၢ်ဘၢၣ်စၢၤန့ၣ် ပှၤကမျၢၢ်တနီၤလီၤမၢ်ကွံာ်ဝဲ အိၣ်စ့ၢ်ကီးလီၤ. ဆၢကတီၢ်ခဲအံၤ MNDAA တကပၤကမျၢၢ်မ့ၢ်ဂ့ၤ, လၢ TNLA တကပၤကမျၢၢ်မ့ၢ်ဂ့ၤ, ဟဲဃ့ၢ်ဝဲခံကပၤလၢာ် သဝီဖိသ့ၣ်တဖၣ်ဟဲဝဲဒၣ်လၢမိကိတကပၤ, ဟဲဃ့ၢ်နုာ်လီၤဝဲလၢကိခးကီၢ်ဆၣ် လွဲစၣ်သဝီကပၤန့ၣ်လီၤ. ဘၣ်ဆၣ်သနာ်က့ သဝီဖိသ့ၣ်တဖၣ်အံၤ ဝဲဒၣ် နီၣ်ဂံၢ်နီၣ်ဒွး အိၣ်ပှဲၤဂၤပှဲၤဂၤ နမၤလီၤတံၢ်တသ့လၢၤဘၣ်. မ့ၢ်ဝဲဒၣ်လၢကလုာ်ဒူၣ်ခံဖုအပှၤကမျၢၢ်ဒ်သိးသိးန့ၣ်လီၤ. တၢ်ဂ့ၢ်န့ၣ် MNDAA တဖၣ် ဟံးထီၣ် ဝဲဒၣ် ဟဲထီၣ်န့ၢ်ဝဲဒၣ်တၢ်လီၢ်ဖဲ ကိခးဝ့ၢ်ဝံၤ စးထီၣ်ဖဲလါမးၡး 14 သီနံၤန့ၣ် ထီၣ်ခးဝဲဒၣ် TNLA အဝဲသုးကလၢၤတၢ်လီၢ်လၢအိၣ်ဆီလီၤသးလၢ အဝဲကိခးအဝ့ၢ်ကပၤဖဲန့ၣ် ဝံၤအလီၢ်ခံဒီး ပၢၤဃာ်က့ၤဝဲဒၣ်ဝ့ၢ်န့ၣ်လီၤ. ဖဲတနံၤအံၤ ဖဲအပူၤကွံာ် လါမးၡး 17 သီန့ၣ် အဝဲသ့ၣ် ခိၣ်နၢ်ခံဖု တၢၣ်ပီၣ်သကိးဝဲလၢကထံၣ်လိာ်သး ဒီးကမၤဝဲတၢ်အၢၣ်လီၤအီလီၤလၢ TNLA န့ၣ် ကဘၣ်ပာ်တ့ၢ်ကွံာ်ဝဲဒၣ်ဝ့ၢ်ဝဲအံၤဒီး ကဘၣ်အးလီၤက့ၤဝဲဆူ MNDAA အဝ့ၢ်အစုပူၤန့ၣ် အဝဲသ့ၣ် ကမၤလီၤတံၢ်ဝဲတၢ်အၢၣ်လီၤအီလီၤတၢ်သီလီၤပလိာ် ဘၣ်ဆၣ်သနာ်က့ တၢ်စံးဆၢတဟးထီၣ်နီတမံၤဒံးဘၣ်. ဘၣ်ဃးဒီးယူဒိၣ်ကီၢ်စဲၣ် ယူဒိၣ်ကီၢ်စဲၣ် ဒီးတရူးကီၢ်ဆၢ ခီပညီလၢန့ၣ်တပၤမ့ၢ်နီၤ ကီၢ်ဆၢအံၤလီၤ. ပနံာ်တၢ်ကၤကျဲမုၢ်ဖီခိၣ်လၢအမ့ၢ်ဝဲ ကိးခၣ်ဝ့ၢ်အံၤ ဆၢကတီၢ်ဖဲ လါအီးကထိဘၢၣ် 27 သီ 2023 အနံၣ်န့ၣ် ခီပညီန့ၣ် 1027 ဒီးဒ်န့ၣ်မ့ၢ်နီၤ တၢ်သညါန့ၣ်ခိၣ်ညါဒီးဒုးယၤတၢ်ဖဲန့ၣ်န့ၣ် TNLA ဒီး MNDAA ဒီး KIA သုးသ့ၣ်တဖၣ်ပာ်ဖှိၣ်ထီၣ်သးသိၣ်မှံၤသၢဖု ဒုးအိၣ်ထီၣ်ဝဲဒၣ်တၢ်ဒုးဒိၣ်ဒိၣ်မုၢ်မုၢ်လၢ ဒုးဝဲဒၣ်ကိးဝဲဒၣ်လၢ တၢ်သညါန့ၣ်ခိၣ် စစ်ဆင်ရေး အဝဲသ့ၣ်သၢဖုန့ၣ်လီၤ တဲဝဲဒၣ်. ဒီးတၢ်သ့ၣ်ညါဝဲဒၣ်လၢ MNDAA န့ၣ် ဘၣ်တၢ်ဆီၣ်သခူထီၣ်အီၤတၢ်မၤစၢၤအီၤလၢတရူးတၢ်ဖီၣ်ပျံၤ TNLA စ့ၢ်ကီးဘၣ်တၢ်ဆီၣ်သခူ တၢ်မၤစၢၤလၢတရူးစ့ၢ်ကီး မ့မ့ၢ်လၢ KIA အီၤဒ်န့ၣ် နီၢ်ကစၢ်ဟူးဂဲၤ တၢ်ပၢၢ်ဆၢကရူၢ်န့ၣ်လီၤ. ဒီးဖဲန့ၣ်နံၤဝဲန့ၣ်န့ၣ် အဝဲသ့ၣ်မၤန့ၢ်ဝဲဒၣ်ဝ့ၢ်ဝဲန့ၣ်န့ၣ်လီၤ. ထီၣ်မၤန့ၢ်ဝ့ၢ်ဝဲန့ၣ်တကးဒံးဘၣ် မ့မ့ၢ်လၢ KIA တကပၤအီၤဒ်န့ၣ် ကဆ့ၣ်တပၤန့ၣ်အီၤဒ်န့ၣ် မၤန့ၢ်ဝဲဒၣ် နမ်ဖဲးကၤနီၤ သုးမီၤစိရိၤ ဗျူဟာကုန်းစခန်း န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် TNLA ဒီး MNDAA ပၢသကိးဝဲဒၣ် ကိးခၣ်ဝ့ၢ်န့ၣ်ဒ်သိးသိးလီၤ. တကပၤတခီဖဲန့ၣ်ဆၢကတီၢ်သုးမီၤစိရိၤကဘီယူၤ ခီပညီဝ့ၢ်ဝဲန့ၣ်န့ၣ် အိၣ်ဝဲလၢသုးမီၤစိရိၤစုပူၤအဃိ အဝဲသ့ၣ်မၤန့ၢ်က့ၤဝဲဒၣ်န့ၣ်လီၤ. ဒီးဖဲန့ၣ်ဝံၤလီၢ်ခံသုးမီၤစိရိၤအံၤ ဟဲတၢၤလီၤဝဲမ့ၣ်ပိၢ် ကဘီယူၤမ့ၣ်ပိၢ်ဒိၣ်ဒိၣ်မုၢ်မုၢ် ဖဲကိးခၣ်ဝ့ၢ်ပူၤအံၤဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢကမျၢၢ်တကပၤ ကဲထီၣ်ဝဲဆူၣ်မဲာ်ကဲၤမဲာ်အါအါဂီၢ်ဂီၢ်လီၤ. ဒီးတုၤခဲအံၤတဘျီဒီး အဝဲ ကလုာ်ဒူၣ်ခံဖုအံၤ က့ၤခးကဒါလိာ်သးအဃိ တၢ်ကီတၢ်ခဲတၢ်အိၣ်ဝဲဒၣ်လၢ ကမျၢၢ်သ့ၣ်တဖၣ်အဖီခိၣ်ဒိၣ်ဒိၣ်မုၢ်မုၢ်လၢကဃ့ၢ်သနံၤအသးဖဲလဲၣ်တပၤလဲၣ် မးတယာ်က့ၤတဘၣ်လၢၤဘၣ်န့ၣ်လီၤ. ခီပညီ လၢအဝဲသ့ၣ် အပူၤကွံာ်အီၤဒ်န့ၣ် ပှၤဆိကမိၣ်ဒိၣ်ရၣ်နီၤ ဖဲန့ၣ်အခါန့ၣ် ပှၤဆိကမိၣ်လၢဒုးတၢ်နၢၤနီၤ အဝဲသ့ၣ်န့ၣ် ခီဖျိလၢပမ့ၢ်တဲတၢ်ကတိၤလၢလၢာ်န့ၣ် ဒုးယၤတကပၤ တၢ်ဟူးတၢ်ဂဲၤဂ့ၤဖဲလဲၣ်ဂ့ၤဂ့ၤ ဘၣ်ဃးလၢထံရူၢ်ကီၢ်သဲးတကပၤ တၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် တဖျးမဲာ်တၢ်ခဲလၢာ်န့ၣ် က့ၤကဲထီၣ်ကဒါက့ၤဝဲဒၣ် ပကတဲလဲၣ် ဒုၣ်ဒါအတၢ်လီၤမ့ၢ်နီၤ ဒ်န့ၣ် ဒီးတကပၤတခီဒ်န့ၣ် မ့မ့ၢ်လၢ MNDAA န့ၣ် အဝဲအဲၣ်ဒိးဝဲဒၣ်လၢ အဝဲ TNLA တအါတၢ်ပလီၢ်မ့ၢ်နီၤ ပလီၢ်န့ၣ် ကပျဲန့ၢ်က့ၤအဝဲသ့ၣ်လၢ နန်းခမ်း ဝ့ၢ်စ့ၢ်ကီး ခီပညီန့ၣ် ခိၣ်တဂီၤဒ်န့ၣ် တၢ်လီၢ်သ့ၣ်တဖၣ်အံၤန့ၣ် ပသ့ၣ်ညါလၢအဝဲသုးမီၤစိရိၤဒိၣ်စိဝဲ ဘၣ်ဆၣ်သနာ်က့ဒီး ဖဲအဝဲသ့ၣ် ဖဲပသ့ၣ်ညါဝဲဒၣ်လါ အီးကထိဘၢၣ် 27 သီ 2023 န့ၣ် လၢပသ့ၣ်ညါလၢကယူဒိၣ်ကီၢ်စဲၣ်နီၤ အဝဲ ပမ့ၢ်တဲန့ၣ်လၢ အဝဲကလံၤထံးတပၤ ကလံၤစိးလၢတပၤမ့ၢ်နီၤ sorry လၢကလံၤစိးတပၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် 1 ဝၤ 2 နွံ ဒုးယၤရဲၣ်ကျဲၤန့ၣ် စးထီၣ်ဝဲတၢ်ဒုးဒိၣ်ဒိၣ်မုၢ်မုၢ်လၢန့ၣ်လီၤ. ဘၣ်ဆၣ်န့ၣ် မၤန့ၢ်ဝဲတၢ်လီၢ်အါတီၤလီၤမ့ၢ်နီၤ တုၤမ့ၢ်လၢသုးမီၤစိရိၤ ဒီးတရူးက့ၤ မၤတံၢ်အဝဲသ့ၣ်လၢမုၢ်ကျိၤဝဲၤကွာ်ဒီးထံရူၢ်ကီၢ်သဲးလၢတၢ်ဘၣ်စၢၤအဃိန့ၣ် အဝဲသ့ၣ်ခံဖုသၢဖုန့ၣ် လီၤပြံလီၤပြါကဒါက့ၤဒီး ခီပညီန့ၣ် ဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ဘၣ်တၢ် အဝဲ MNDAA အီၤဒ်န့ၣ် အဲၣ်ဒိးပၢက့ၤဝဲ ဒီးလၢ TNLA အီၤဒ်န့ၣ် တအဲၣ်ဒိးပျၢ်က့ၤဘၣ်ဒ်န့ၣ် ဒီးကဲထီၣ်ဝဲတၢ်သဘံၣ်သဘုၣ်ဒိၣ်ဒိၣ်မုၢ်မုၢ် တၢ်ကီတၢ်ခဲကဲထီၣ်က့ၤသးလၢကမျၢၢ်တဖၣ်မ့ၢ်နီၤ ခီပညီ ယကဲကမျၢၢ် ကဲယကဲ TNLA ကမျၢၢ် အဝဲတပၤန့ၣ်ကဲကိးကၢ်ကမျၢၢ် လၢတၢ်ဘၢၣ်စၢၤဒီး အဝဲ ပဘၣ်ပျံၤဒီးသုး ဘၣ်ပျံၤဒီးသုးမီၤစိရိၤဒ်န့ၣ်မ့ၢ်နီၤ ခီပညီပှၤခံဖုန့ၣ် ကမျၢၢ်ပာ်ဂံၢ်ပာ်ဘါဝဲသ့ၣ်လီၤ. ဘၣ်ဆၣ်သနာ်က့တုၤလၢဒုးက့ၤလိာ်သးလီၤဒ်န့ၣ် ကမျၢၢ်အီၤဒ်န့ၣ် ကလဲၤစံၣ်ဝဲလီၤမ့ၢ်ဧါ. နစံၣ်လၢန့ၣ်ဒီးပှၤပာ်ဒုၣ်ဒါ နစံၣ်လၢဒီးပှၤပာ်ဒုၣ်ဒါ ကဲထီၣ်သးဒ်န့ၣ်မ့ၢ်နီၤ အဝဲန့ၣ်စ့ၢ်ကီးမ့ၢ်တၢ်တခါလၢ ပတဲဒၣ်တမ့ၢ်တၢ်လၢအကဲထီၣ်သးလၢ လီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်. အါတက့ၢ်တၢ်လၢကဲထီၣ်သးဒ်လၢပဝဲကညီဖိအကျါန့ၣ် တၢ်လၢကဲထီၣ်သးအါကတၢၢ်ဒ်န့ၣ်လၢပကညီဖိအကျါမ့ၢ်နီၤ. အဝဲန့ၣ်ပမ့ၢ်တဲန့ၣ် ကလုာ်ဒူၣ်တဒူၣ်တဒူၣ်အဘၢၣ်စၢၤတၢ်ဘၣ်ဂံာ်ဂုာ်, မ့မ့ၢ်လၢပကညီဖိအီၤဒ်န့ၣ် ကလုာ်တကလုာ်ဃီ တၢ်ဖီၣ်စုကဝဲၤအါဖုတၢ်ဘၣ်ဂံာ်ဂုာ်, အဝဲန့ၣ်အီၤဒ်န့ၣ်လၢန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ကလုာ်ဒူၣ်ခံဖုအဘၢၣ်စၢၤ တၢ်ဘၣ်ဂံာ်ဂုာ်အီၤဒ်န့ၣ် တၢ်ဘၢၣ်စၢၤသုးဒ်သိးသိးန့ၣ်အီၤဒ်န့ၣ် ပတဲတၢ်ဒိ နကမျၢၢ်ယကမျၢၢ်နခွဲးသ့ဒံးမ့ၢ်နီၤ, အဝဲန့ၣ်နပှၤကလုာ်ယပှၤကလုာ်နခွဲးသ့ဒံး, လၢဝဲပကညီဖိအီၤဒ်န့ၣ် ဒွးဘၣ်လီၤနီၤ, အဝဲန့ၣ်မ့ၢ်နီၤ, အဝဲတလိၣ်တဲလၢၤဘၣ်အဝဲန့ၣ်, နကဲကမျၢၢ်ဒ်အဝဲန့ၣ်ဒ် တဂၤလၢ နကဲကမျၢၢ်ဒ်နနာ်လီၤအဝဲန့ၣ်ဒ်ဒီပုၢ်ဒီဝဲၢ်မ့ၢ်နီၤ, ခီပညီပှၤဝဲဒၣ်ပှၤဂ့ၤမ့ၢ်အိၣ်တက့ၢ်န့ၣ် နဘၣ်ဟ့ၣ်တက့ၢ်လီၤ, နဝဲဒၣ်နမ့မ့ၢ်နက လုာ်လ့လ့တကလုာ်အီၤဒ်န့ၣ် နမ့ၢ်ဘၣ်လဲၤကျဲတဘိန့ၣ် အစှၤကတၢၢ်ဒီး 4 ကံဒီး 5 ကံဒ်န့ၣ်မ့ၢ်နီၤ. အဝဲန့ၣ်အီၤဒ်ဒီးမ့ၢ်ဝဲဒၣ်တၢ်တခါလၢတၢ်အဝဲန့ၣ် တၢ်ခဲလၢာ်န့ၣ်နီၤ ပသ့ၣ်ညါဝဲဒၣ်ဘၣ်မနုၤအဃိလဲၣ် တၢ်လၢ သုးမီၤစိရိၤန့ၣ် အဝဲသ့ၣ်အိၣ်ဒီး မဟာဗျူဟာစစ်ဆင်ရေး အဆင့်မြင့်မ့ၢ်နီၤ ပမ့ၢ်တဲန့ၣ် ဒီးအဝဲသ့ၣ်န့ၣ် ဘုၣ်ဃာ်ဝဲဒၣ်အပှၤလၢပတီၢ်ထီ, ဘုၣ်ဃာ်ဝဲဒၣ်အပှၤထံရူၢ်ကီၢ်သဲးမ့ၢ်ဂ့ၤ, အပှၤလၢဟူးဂဲၤလၢဒုးယၤမ့ၢ်ဂ့ၤ, ပ့ၢ်ရှါမ့ၢ်ဂ့ၤ, သုးဂ့ၢ်ဝီကလုာ်ကလုာ်သ့ၣ်တဖၣ်ဒီးအဃိတၢ်န့ၣ် ကလုာ်ဒူၣ်ဖိလၢပၢၢ်ဆၢအီၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်န့ၣ် ဒီၣ်တဲာ်ဝဲဒၣ်တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်လဲၤထီၣ်လဲၤထီကျိၤကျဲသ့ၣ်တဖၣ်ခဲလၢာ်အဃိန့ၣ် ဘၣ်ဃးလၢတၢ်ကစူးအဝဲသ့ၣ်မ့ၢ်နီၤ, ဘၣ်တသုတန့ၢ်တဂ့ၤအဂီၢ်န့ၣ် အဝဲသ့ၣ်န့ၣ် ထီဘိန့ၣ် plan ဝဲလီၤ တၢ်လၢသုးမီၤစိရိၤန့ၣ်မ့ၢ်နီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် တကီၢ်ဒိၣ် ပမ့ၢ်တဲန့ၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်တဲလၢတကီၢ်ဒိၣ်န့ၣ် အခဲအံၤန့ၣ် ကီၢ်ဒီတဘ့ၣ်လီၤ ကလုာ်ဒူၣ်အါဖု ကီၢ်ဖုဒဲးဃၣ်ဃၣ်လၢထီဒါအီၤလီၤ. ဘၣ်ဆၣ်သနာ်က့ ကလုာ်ဒူၣ်လၢထီဒါအီၤ ဖဲလဲၣ်ထီဒါအီၤန့ၣ် လၢကလုာ်ဒူၣ်သ့ၣ်တဖၣ်အကျါန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် မျးကယၤ ပတဲဒိကလုာ်ဒူၣ်တကဒူၣ် ပတဲဒိကညီ ပဝဲကညီန့ၣ် အဝဲပတၢ်ပၢၢ်ဆၢဒ်ယံာ်နံၣ် 70 လံမ့ၢ်လံ. လၢပတၢ်ပၢၢ်ဆၢပူၤန့ၣ် တဲတၢ်ဒိ ပပှၤကလုာ်မ့ၢ်ဂ့ၤ ဆၢထၢၣ်သကိးဒီးတၢ်ပၢၢ်ဆၢကရူၢ် မျးကယၤ 50 နာ်က့, ပပှၤကလုာ်ဖီၣ်စုကဝဲၤဒီး ကမျၢၢ်နာ်က့ အိၣ်လၢအသ့ၣ်ထၢပူၤ မျးကယၤ 50 စ့ၢ်ကီးလီၤ. ဒ်န့ၣ်အသိးအဖီခိၣ်မ့ၢ်နီၤ အဝဲသ့ၣ်န့ၣ် plan ဝဲတၢ်ယဲန့ၣ်အဃိတၢ်န့ၣ် တၢ်ကီတၢ်ခဲဖးဒိၣ်ညါ ဒီးအဝဲသ့ၣ်န့ၣ် မၤဝဲဒၣ် ရင်ဆင်စစ်ဆင်ရေး ရင်ဆင်ပဋိပက္ခ ဒီးမၤဝဲဒၣ် အဝဲပတဲ နိုင်ငံရေးပဋိပက္ခ ထံရူၢ်ကီၢ်သဲးတၢ် ထံရူၢ်ကီၢ်သဲးတၢ်သဘံၣ်သဘုၣ်လၢ တၢ်ဆၢကတီၢ်လၢအထီထုးဝဲဒၣ် တၢ်လၢသုးမီၤစိရိၤန့ၣ်မ့ၢ်နီၤ, ဒီးမၤဝဲဒုးယၤရဲၣ်ကျဲၤတၢ်ဆၢကတီၢ်လၢအထီ, တၢ်ဆၢကတီၢ်ဒ့ထီထီၣ် ဒီးတၢ်ဆၢကတီၢ်ဒ့ယံာ်ထီၣ်န့ၣ် ပကတဲယၤလဲၣ် ပှၤအါဂၤန့ၣ် အသးန့ၣ်လီၤဘှံးလီၤဘှါ ဒီးသးဒ့ဒီသးဟးဂီၤ, ဒီးတကးဘၣ်အမဲာ်ညါန့ၣ် တၢ်ဆိကမိၣ်ကမၣ်အါထီၣ်က့ၤလိာ်သးအဖီခိၣ်န့ၣ် တၢ်ထီဒုၣ်ဒါအါထီၣ်န့ၣ် အဝဲသ့ၣ်ဟံးဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ် လၢတၢ်ဂ့ၢ်ဝဲန့ၣ်အဃိန့ၣ် ပပှၤကလုာ်တၢ်ပၢၢ်ဆၢန့ၣ်ယံာ်ဝဲ တကးဘၣ်အမဲာ်ညါကလုာ်ဒူၣ်တၢ်ပၢၢ်ဆၢစ့ၢ်ကီးဘၣ်ယံာ်ဝဲန့ၣ် အဝဲန့ၣ်မ့ၢ်ဝဲဒၣ်သုးမီၤစိရိၤအဒုးယၤရဲၣ်ကျဲၤလၢဟူးဂဲၤဝဲဒၣ်လၢ ခီပညီဘူၣ်ဘါသနၢၣ်, ပၢပြးသနၢၣ်, မုၢ်ကျိၤဝဲၤကွာ်သနၢၣ်, ဒုးယၤသနၢၣ် ခဲလၢာ်ခဲဆ့လၢပှၤဂ့ၢ်ဝီကျါမ့ၢ်ဂ့ၤ ဒ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် သုးမီၤစိရိၤအတၢ်ဖံးတၢ်မၤသ့ၣ်တဖၣ်လၢရဲၣ်ကျဲၤလီၤပာ်ဝဲတပတီၢ်တပတီၢ်မ့ၢ်နီၤ. ဒ်လဲၣ်ဒ်လဲၣ်အတၢ်သ့ၣ်တဖၣ်အီၤဒ်န့ၣ် ပှၤခိၣ်ဝၤနၢ်ပှၤတီခိၣ်ရိၣ်မဲနီၤ ပထံအီၣ်ကီၢ်သ့ၣ်တဖၣ်ဒုးသ့ၣ်ညါဝဲလီၤ. ပတလိၣ်တဲလၢအဂ့ၢ်လၢၤဘၣ်. ပဝဲဒၣ်မ့ၢ်ဒၣ်ပှၤဆှၢတၢ်ကစီၣ်ဖိလီၤ. ဒ်န့ၣ်ဒီးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. တၢ်ခဲလၢာ်န့ၣ်နီၤ တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီမ့ၢ်အိၣ်ဒီး ပကစးတဲသကိးက့ၤလၢ ခါလၢကဟဲမ့ၢ်နီၤ. ခဲအံၤဒီးအိၣ်ဒၣ်တၢ်ဂ့ၢ်တၢ်ကျိၤထဲလီၤ. တၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်လီၤတိၢ်လီၤဆီဒုးတအိၣ်ဘၣ်. အိၣ်ဒၣ်တၢ်ဒုးတၢ်ယၤဒုးအိၣ် လၢကလုာ်ဒူၣ်ကိးဖုဒဲးအဘၢၣ်စၢၤဒီးသုးမီၤစိရိၤဒုးအိၣ် ဒီးကလုာ်ဒူၣ်ကဒဲဒဲစ့ၢ်ကီး တၢ်သဘံၣ်သဘုၣ်ဒုးအိၣ်စ့ၢ်ကီး. တၢ်ဂ့ၢ်တၢ်ကျိၤလီၤဆီဒၣ်တၢ်လၢပှၤကညီဖိတဖၣ်အကျါမ့ၢ်အိၣ်ဒီး ပကစးပာ်ဖျါထီၣ်န့ၣ် ဒီပုၢ်ဒီဝဲၢ်န့ၣ်လီၤ. မ့မ့ၢ်လၢထံဂုၤကီၢ်ဂၤတၢ်ကစီၣ်ဒီး လီၤတိၢ်လီၤဆီဒိၣ်ဒိၣ်မုၢ်မုၢ်မ့ၢ်အိၣ်မးဒီး ကပာ်ဖျါဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်လၢသုကဖံးမၤသ့ၣ်ထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.